ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ဒီပုၢ်ဝဲၢ်သ့ၣ်, မဟါကပကွံာ်တနၤဒီတနၤညါန့ၣ် သးညါဂၢၤထီၣ်နီၤ, အဝဲန့ၣ် ယခိၣ်သးဃံဆါနီၤ ယဆိက့နီၤ, ဒီး weekends န့ၣ် ယသူတၢ်ဆၢကတီၢ်ဒီးယဖိအဃိန့ၣ်နီၤ ဟဲထီၣ် live တၢ်ကစီၣ်တချုးဘၣ်နီၤ. ကဲ ခဲအံၤန့ၣ် ပကတဲဘၣ်ဃးဝဲဒၣ်လၢ Muslim Congress မုၣ်ခံဂၤ လၢအဆီၣ်ထွဲဝဲဒၣ် Hamas အဂ့ၢ်နီၤ, ဒီး ဖဲလၢယကတဲဒၣ်ဝဲအံၤန့ၣ်နီၤ ယအဲၣ်ဒိးသ့ၣ်ညါဝဲဒၣ်နီၤ, Muslim အိၣ်လၢအမဲရကၤပူၤစံးယၤလဲၣ်, live in USA. Okay, okay နီၤ, အဃိသတးန့ၣ် ကဲ ဒ်သိးသုကသ့ၣ်ညါဝဲဒၣ်တစဲးဖိနီၤ, သုကသ့ၣ်ညါဝဲဒၣ်တစဲးဖိအဂီၢ်န့ၣ် လၢအမဲရကၤပူၤတဝဲန့ၣ် Muslim အိၣ်ဝဲဒၣ်လွံၢ်ကကွဲၢ်ဘျဲၣ်ညါနီၤ, လွံၢ်ကကွဲၢ်ဘျဲၣ်ညါနီၤ, ဖဲအံၤန့ၣ် တၢ်ပာ်ဖျါထီၣ်ဝဲဒၣ်နီၤ, Muslim အိၣ်ဝဲဒၣ်လၢအမဲရကၤပူၤန့ၣ် 4.5 million နီၤ, လွံၢ်ဖီယဲၢ်ကကွဲၢ်နီၤ, စံးတၢ်န့ၣ် လွံၢ်ကကွဲၢ်ဒီး ယဲၢ်ကလီၢ်တဝဲ, ယဲၢ်ကလီၢ်တဝဲထဲန့ၣ်နီၤ, အဃိသတးန့ၣ်နီၤ လၢအမဲရကၤပူၤတဝဲန့ၣ်နီၤ Muslim တဝဲန့ၣ်နီၤ ကအိၣ်ဝဲဒၣ်လွံၢ်ကကွဲၢ်ဒီးယဲၢ်ကလီၢ်ထဲန့ၣ်, ဒီး Illinois, Illinois ကီၢ်စဲၣ်န့ၣ် ကအိၣ်ဝဲဒၣ်သၢမျးကယၤ, New York န့ၣ် သၢမျးကယၤဘျဲၣ်, New Jersey သၢမျးကယၤဘျဲၣ်, Maryland သ့ၣ်နီၤ, ခဲအံၤယကကွၢ်စၢ်ဝဲ ကီၢ်စဲၣ်လၢအဝဲန့ၣ် Muslim အိၣ်အါကတၢၢ်န့ၣ် New York, Illinois, New York, New Jersey, အဝဲန့ၣ် Maryland, မ့ၢ်ဝံၤန့ၣ် Michigan ဒီး Minnesota န့ၣ် 2%, Virginia ယဆိကမိၣ် Minnesota ဒ်အါတက့ၢ်ကဲဝဲဒၣ် Somali Muslim ဒီးကကဲဝဲဒၣ် အဝဲန့ၣ် Afghan သ့ၣ်မနုၤသ့ၣ် ဟဲအိၣ်က့ၤမ့ၢ်နီၤ, နာ်က့အါတက့ၢ်န့ၣ်ကဲဒၣ် Somali Muslim, ဒီးဘၣ်မနုၤဃိလၢယအဲၣ်ဒိးတဲဝဲဒၣ်လၢ Muslim Congress မုၣ်လၢအဆီၣ်ထွဲဒၣ် Hamas အဂ့ၢ်လဲၣ်နီၤ. တၢ်လၢကီၢ်အမဲရကၤဝဲအံၤန့ၣ်နီၤ မ့ၢ်ဒၣ်ထံကီၢ်တဘ့ၣ်လၢအတူၢ်လိာ်ဝဲဒၣ် ဘၣ်ကီဘၣ်ခဲသ့ၣ်တဖၣ်လၢဟီၣ်ခိၣ်ဒီဘ့ၣ်လီၤ. အဃိသတးန့ၣ် ဘၣ်ကီဘၣ်ခဲသ့ၣ်တဖၣ်နီၤ အကဲ Muslim ဂ့ၤ အကဲခရံာ်ဖိဂ့ၤ အကဲတၢ်ဘူၣ်တၢ်ဘါဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ် အဝဲသ့ၣ်တဒွးဘၣ်. ဒီးဟဲလၢထံကီၢ်ဖဲလဲၣ်ဖဲလဲၣ်နာ်က့သ့ၣ် အဝဲသ့ၣ်တဒွးဘၣ်. ဘၣ်ဆၣ်ဒီးန့ၣ် ယဆိကမိၣ်ဝဲဒၣ်နီၤ ပကွၢ်ဝဲဒၣ်လၢအံၣ်စရ့လးဒီး Hamas တၢ်ဒုးတၢ်ယၤကဲထီၣ်ဝဲဒၣ်ဝဲအံၤန့ၣ် ပှၤလီၤဖးဝဲဒၣ်ခံဖုနီၤ, မ့ၢ်ဘၣ်တဲန့ၣ် Muslim တဖု ဒီး ပှၤသးစၢ်လၢအတနၢ်ပၢၢ်ဝဲဒၣ်တၢ်စံၣ်စိၤတဲစိၤဘၣ်န့ၣ် တဖုလၢအကဆီၣ်ထွဲဝဲဒၣ် Hamas နီၤ Palestine သ့ၣ်တဖၣ် ဒီးကအိၣ်ဝဲဒၣ်လၢ အမဲရကၤနီၤ ထူလံၤနီၤ ထူလံၤစံးတၢ်န့ၣ်နီၤ ကလၤဝါသ့ၣ်မ့ၢ်ဂ့ၤနီၤ ဒီးပှၤလၢအနၢ်ပၢၢ်တၢ်စံၣ်စိၤလၢအဆီၣ်ထွဲဝဲဒၣ် အံၣ်စရ့လးန့ၣ် အိၣ်ဝဲဒၣ်တဖုနီၤ ဒီး တၢ်ကဲထီၣ်ဝဲဒၣ်သးလၢအဝဲန့ၣ် အံၣ်စရ့လးတၢ်ဒုးဝဲအံၤန့ၣ်နီၤ မ့ၢ်ဘၣ်တဲန့ၣ်နီၤ Hamas သ့ၣ်တဖၣ်န့ၣ် အတၢ်ကမၣ်န့ၣ် ပတဲဝဲဒၣ်သ့ ဘၣ်မနုၤဃိလဲၣ်နီၤ အဝဲသ့ၣ်တဖၣ်န့ၣ် လၢလါအီးကထိဘၢၣ်ထီၣ် 7 သီတဝဲနီၤ 7 သီအနံၤတဝဲန့ၣ်နီၤ အဝဲသ့ၣ်နုာ်လီၤဝဲဒၣ်လၢ အံၣ်စရ့လးအထံကီၢ်ပူၤနီၤ လၢအအိၣ်ဘူးဝဲဒၣ်ဒီး Gaza တၢ်လီၢ်ဖဲန့ၣ်ဒၣ်ဝဲ, ဒီးအဝဲသ့ၣ်မၤတရီတပါ မၤတၢထီၣ်တၢလီၤ မၤသံမၤဂီၤဝဲဒၣ်တၢ် ဃုာ်ဒီးဖိဒံဖိသၣ်သ့ၣ်တဖၣ်န့ၣ်နီၤ မၤသံဝဲဒီး ဒီၣ်တဲာ်ဝဲဒၣ် ဒီးက့ၤကိးဝဲဒၣ်ပိာ်မုၣ်ပိာ်မၢၤနီၤ ပှၤမုၢ်လံၤမုၢ်ပှၢ်ဖိဒံဖိသၣ်နီၤ သူၣ်က့သးပှၢ်နီၤ က့ၤဖီၣ်ဝဲဒၣ်စ့ၢ်ကီးနီၤ. အဃိန့ၣ် တၢ်လၢ Hamas သ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤမၤပျီၢ်မၤဂီၤဒၣ် terrorist ဖးဒိၣ်လီၤ. အဃိန့ၣ်လၢတၢ်တနံၤန့ၣ်နီၤ လၢလါအီးကထိဘၢၣ် 7 သီနံၤန့ၣ်နီၤ ပှၤဖဲလၢ Hamas သ့ၣ်တဖၣ်န့ၣ် ဟဲနုာ်လီၤ ဒီး မၤသံမၤဂီၤဝဲဒၣ်အံၣ်စရ့လးဖိအၢအၢသီသီဒ်အံၤန့ၣ် Muslim သ့ၣ်တဖၣ်လၢဟီၣ်ခိၣ်ဒီဘ့ၣ်န့ၣ် သးခုဝဲဒၣ်နီၤ ကိးသတြီထီၣ်ဝဲဒၣ်လၢ Happy October နီၤ အသးခုဝဲဒၣ်နီၤ ဆီၣ်ထွဲဝဲဒၣ် တၢ်မၤအၢမၤနးဝဲဒၣ် အံၣ်စရ့လး ဘၣ်ဆၣ်ဒီးနီၤ တုၤမ့ၢ်လၢအံၣ်စရ့လးလဲၤဒုးက့ၤအဝဲသ့ၣ်အီၤဒ်န့ၣ်နီၤ အဝဲသ့ၣ်ဟီၣ်ဒၣ်ယၢၤတၢ်ဒီးတဲဒၣ်လၢ အံၣ်စရ့လးအတၢ်ကမၣ်ဒၣ်ဝဲနီၤ ဒီးဖဲအံၤအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် အဝဲန့ၣ် Muslim Congress မုၣ်ခံဂၤနီၤ လၢအမ့ၢ်ဝဲဒၣ် Rashida Tlaib ဒီး Ilhan Omar နီၤ ခံဂၤအံၤ မ့ၢ်ဝဲဒၣ်အခိၣ်ဒိၣ်ကတၢၢ်လၢအကရၢကရိဝဲဒၣ် Muslim တဖၣ်လၢက protest မ့ၢ်ဂ့ၤနီၤ ဒီးအဝဲထီဒါဝဲဒၣ် အမဲရကၤပဒိၣ်လၢတၢ်မၤစၢၤဝဲဒၣ်အံၣ်စရ့လးလၢတၢ်စုကဝဲၤသ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်ထီဒါဝဲဒၣ် ဘၣ်ဆၣ်ဒီးနီၤ ပမ့ၢ်ကွၢ်န့ၣ်နီၤ တၢ်တမံၤန့ၣ်နီၤ နမ့ၢ်ကထီဒါဝဲဒၣ်နီၤ တၢ်မၤသံမၤဂီၤဒီး နကြၢးထီဒါစ့ၢ်ကီးဝဲဒၣ် Hamas သ့ၣ်တဖၣ် တၢ်မၤသံမၤဂီၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်ဆၣ်ဒီးတမ့ၢ်ဒ်န့ၣ်ဘၣ်. ဖဲလၢပှၤအံၣ်စရ့လးဖိသ့ၣ်တဖၣ် Hamas ဟဲမၤသံဒီး မၤအၢမၤနးန့ၣ် အဝဲသ့ၣ်န့ၣ် တကတိၤဖျါထီၣ်တၢ်နီတမံၤဘၣ်, တပာ်ဖျါထီၣ်ဝဲဒၣ်လၢအကလုာ်လၢ အံၣ်စရ့လးဖိလၢဘၣ်တၢ်မၤသံမၤဂီၤဒီးဘၣ်တၢ်က့ၤဖီၣ်အီၤ 200 ဘျဲၣ်သ့ၣ်တဖၣ်အဂီၢ်ဘၣ်. ဘၣ်ဆၣ်ဒီးနီၤ တုၤမ့ၢ်လၢ အဝဲန့ၣ်တၢ်ဒုးတၢ်ယၤကဲထီၣ်လၢ အံၣ်စရ့လးသုးတဝဲန့ၣ်နီၤ ဒုးကဒါက့ၤ Hamas ဒီးပှၤကမျၢၢ်လၢအကဲဒၣ် Palestine သ့ၣ်တဖၣ် လၢအဝဲဒၣ်လၢ Gaza ဖဲန့ၣ် ဘၣ်သံဘၣ်ပှၢ်ဝဲဒၣ်န့ၣ်နီၤ ပှၤခံဂၤဝဲအံၤန့ၣ်နီၤ ဟီဒၣ်ယၢၤတၢ်ဒီးကိးဃါတၢ်ဒီးတဲဝဲဒၣ်လၢနီၤ ဘၣ်မနုၤဃိလၢအမဲရကၤပဒိၣ်တဝဲတၢ်သးကညီၤတအိၣ်လၢၤဘၣ်. ဘၣ်မနုၤဃိလၢအမဲရကၤပဒိၣ်တဝဲန့ၣ်နီၤ ဘၣ်ဆှၢလီၤဝဲဒၣ်တၢ်စုကဝဲၤလၢတၢ်မၤသံမၤဂီၤအဂီၢ်လဲၣ်နီၤ. အဃိသတးန့ၣ်နီၤ အဝဲသ့ၣ်န့ၣ် ဆိကမိၣ်ဝဲဒၣ်ဒ်လဲၣ်နီၤ ဆိကမိၣ်ဝဲဒၣ်လၢအဝဲန့ၣ် ပှၤမ့ၢ်ဟဲမၤသံနပှၤကလုာ်အီၤဒ်န့ၣ်နီၤ နတဘၣ်မၤဆၢနီတမံၤဘၣ်ဟီဧါနီၤ. အဃိသတးန့ၣ် ခဲအံၤန့ၣ် ယကတဲဝဲဒၣ်ပှၤခံဂၤအံၤအဂ့ၢ်အကျိၤတစဲးဖိနီၤ လၢအကဲဒၣ် Muslim Congress မုၣ်ခံဂၤနီၤ အဆိကတၢၢ်လၢအမဲရကၤ Congress အဘျီၣ်ဒိၣ်အပူၤတဝဲန့ၣ်လီၤနီၤ. ဒီး အဝဲတဂၤန့ၣ် မ့ၢ်ဝဲဒၣ် Rashida Tlaib နီၤ. အဝဲအံၤန့ၣ် Rashida Tlaib, Rashida Tlaib န့ၣ် အမ့ၢ်ဝဲဒၣ် Congress woman လၢအ represent ဝဲဒၣ် Michigan နီၤ, Michigan district လၢအမ့ၢ်ဝဲဒၣ် District 6 ဒီး District 12, sorry, 12 နီၤ, လၢ Michigan House of Representative နီၤ, အကဲဝဲဒၣ် ဘျီၣ်လၢ်ခီ အဝဲန့ၣ်ခၢၣ်စးတဂၤ လၢ Michigan ကီၢ်ဆၣ်ခံဘ့ၣ်လၢအမ့ၢ်ဒၣ် ကီၢ်ဆၣ်နီၣ်ဂံၢ် 6 ဒီးကီၢ်ဆၣ်နီၣ်ဂံၢ် 12 တဝဲ, ဒီး Rashida ဝဲအံၤန့ၣ်နီၤ အမ့ၢ်ဝဲဒၣ် မတၤလဲၣ်နီၤ, ဒီးအ family background န့ၣ် အိၣ်ဝဲဒၣ်ဒ်လဲၣ်နီၤ. Rashida ဝဲအံၤန့ၣ် အဝဲ အိၣ်ဟဲဝဲဒၣ်လၢ Palestinian immigrant နီၤ, အဝဲအဟံၣ်ဖိဃီဖိန့ၣ် မ့ၢ်ဒၣ်ပှၤဖလ့စသးဖိ, ဘၣ်သ့ၣ်ကလဲၤအိၣ်ဝဲဒၣ်လၢ Lebanon နီၤ, ကကဲဒၣ် Lebanon citizen ဘၣ်ဆၣ်ဒီး အမ့ၢ်ဝဲဒၣ် Palestinian ဖိ, ဒီး အဝဲအိၣ်ဖျဲၣ်ဝဲဒၣ်လၢ July 24 သီ 1976 တဝဲ, ဒီးအဝဲအဒီပုၢ်ဝဲၢ်ဝဲဒၣ် 14 ဂၤအကျါန့ၣ် အဝဲမ့ၢ်ဒၣ်ပှၤဒိၣ်ကတၢၢ်ဒၣ်ဝဲတဂၤနီၤ, ဒီးအဝဲအမိၢ်အပၢ်တဝဲန့ၣ်နီၤ ဟဲအိၣ်ဝဲဒၣ်အမဲရကၤတဝဲ, ဒီးအဝဲ ဟဲအိၣ်ဝဲဒၣ်အမဲရကၤတဝဲလၢ Michigan ဖဲန့ၣ် Detroit ဖဲန့ၣ်ဒၣ်ဝဲနီၤ, အဝဲဖျိထီၣ်ဝဲဒၣ် high school လၢ 1994 လၢ Detroit ဖဲန့ၣ်ဒၣ်ဝဲ, ဒိးန့ၢ်ဝဲဒၣ် bachelor လၢ အဝဲန့ၣ် political science လၢ Wayne State University လၢ 1998 တဝဲဖဲန့ၣ်နီၤ, အဃိန့ၣ် အဝဲကဲထီၣ်ဝဲဒၣ် Congress woman နီၤ, လၢ 2018 ဖဲန့ၣ်ဘၣ်ယၤ 2014 ဖဲန့ၣ်နီၤ, အဝဲကဲထီၣ်ဝဲဒၣ် sorry ဖဲအံၤန့ၣ် sorry လၢ 2018 နီၤ, 2018 ဖဲန့ၣ်ဒၣ်ဝဲလံၤလံၤန့ၣ်နီၤ, အဝဲကဲထီၣ်ဝဲဒၣ် Congress woman တဂၤနီၤ, ကဲဒၣ် Congress မုၣ်တဂၤလၢအမၤတၢ်လၢ ဘျီၣ်လၢ်ခီတဝဲ, ဒီးမ့ၢ်ဘၣ်တဲန့ၣ် မ့ၢ်ပှၤလၢအဖျဲၣ်တဂၤလီၤနီၤ, အမၤတၢ်ကဲထီၣ်လိၣ်ထီၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးနီၤ အဝဲဟံၣ်ဖိဃီဖိအ background ဒ်အမ့ၢ်ဝဲဒၣ် Palestine အသိးန့ၣ်နီၤ, အဝဲမ့ၢ်စ့ၢ်ကီးပှၤတဂၤလၢအဆီၣ်ထွဲဝဲဒၣ် Palestine နီၤ, ဒ်အမ့ၢ်ဝဲဒၣ် Palestine မုၣ်တဂၤအသိး, ဒီးထီဒါဝဲဒၣ်တၢ်ဆီၣ်ထွဲဝဲဒၣ်အံၣ်စရ့လးန့ၣ်လီၤနီၤ. ဒီး လၢအမဲရကၤကွီၢ်ဘျီၣ်ပူၤဒၣ်ဝဲန့ၣ် ပှၤလၢအကဲဒၣ် Muslim လၢအဆီၣ်ထွဲဝဲဒၣ်နီၤ အမဲရကၤဒုၣ်ဒါအိၣ်ဒ်န့ၣ်န့ၣ် တမ့ၢ်တၢ်ဂ့ၤလၢအမဲရကၤအဂီၢ်ဘၣ်နီၤ. အဃိသတးန့ၣ်နီၤ အမဲရကၤဒၣ်ဝဲန့ၣ်နီၤ ခါဆူညါန့ၣ်နီၤ အကြၢးကွၢ်ဝဲဒၣ်ပှၤလၢအပျဲနုာ်ဝဲဒၣ်လၢအထံကီၢ်ပူၤသ့ၣ်တဖၣ်နီၤ, မ့ၢ်ပှၤသ့ၣ်တဖၣ်လၢ ကသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်ဒီးကဆီၣ်ထွဲထံကီၢ်ဧါ, မ့တမ့ၢ်ဘၣ်အီၤဒ်န့ၣ်နီၤ ကမ့ၢ်ဝဲဒၣ်ပှၤသ့ၣ်တဖၣ်လၢအထီဒါက့ၤဝဲဒၣ်အမဲရကၤနီၤ. ဒီးခဲအံၤန့ၣ် ပကကွၢ်စၢ်ကွၢ်နီၤ Congress မုၣ်ခံဂၤတဂၤလၢအမ့ၢ်ဝဲဒၣ် Ilhan နီၤ, အမံၤတဖျၢၣ်အံၤ တမျိုးတပါဘၣ်ယၤနီၤ, ယကိးဘၣ်ကီဒိၣ်မး Ilhan Omar တဝဲနီၤ, Ilhan Omar တဝဲဒ်န့ၣ်နီၤ, အဝဲမ့ၢ်စ့ၢ်ကီးဝဲဒၣ် Muslim Congress မုၣ်နီၤ, အဆိကတၢၢ်ခံဂၤတဂၤလၢ အမဲရကၤ Congress ပူၤစ့ၢ်ကီး, ဒီးပကတဲဝဲဒၣ်အဂ့ၢ်အကျိၤတစဲးဖိန့ၣ်လီၤနီၤ. ဘၣ်ဃးဝဲဒၣ်လၢအဝဲန့ၣ် အဂ့ၢ်အကျိၤနီၤ, အဝဲကဲဝဲဒၣ် Somali မုၣ်တဂၤနီၤ, အဝဲမ့ၢ်ဝဲဒၣ် Somali မုၣ်တဂၤဒီး ဖဲန့ၣ်ပကကွၢ်ဝဲဒၣ်လၢအဟံၣ်ဖိဃီဖိ background တစဲးဒၣ်ဝဲနီၤ. Ilhan Omar နီၤ, အမံၤအလၢပှဲၤန့ၣ် Ilhan Abdullahi Omar နီၤ, အိၣ်ဖျဲၣ်ဝဲဒၣ်လၢလါ October 4 သီ 1982 ဒၣ်ဝဲနီၤ. ဒီးခဲအံၤန့ၣ် အဝဲကဲဝဲဒၣ် US representative နီၤ, အဝဲ represent ဝဲဒၣ် Congress, Minnesota 5th Congressional District နီၤ, စးထီၣ်ဝဲဒၣ်လၢ 2019 လံၤလံၤဒၣ်ဝဲနီၤ. အါတက့ၢ်တၢ်လီၢ်လၢအ represent ဝဲန့ၣ်နီၤ ကဲဒၣ် Minneapolis, Minneapolis ဒီး Minneapolis suburb တၢ်လီၢ်ဖဲန့ၣ်တနီၤလၢအိၣ်ဝဲဒၣ်ဒီး Somali သ့ၣ်တဖၣ်အါအါဂီၢ်ဂီၢ်ဒၣ်ဝဲဖဲန့ၣ်နီၤ. ဒီးအဝဲမ့ၢ်စ့ၢ်ကီးဝဲဒၣ် immigrant တဂၤ, ပှၤဟဲအိၣ်လၢအမဲရကၤပူၤတဂၤဒ်ဘၣ်ကီဘၣ်ခဲအသိးနီၤ, အဝဲအိၣ်ဖျဲၣ်ထီၣ်ဝဲဒၣ်လၢ Mogadishu လၢ Somalia ဖဲန့ၣ်, ဒီးအဝဲအိၣ်ဝဲဒၣ်လၢ Baidoa Somalia ဖဲန့ၣ်ဒၣ်ဝဲနီၤ, လၢအဝဲသးစၢ်ဒံး ဖိသၣ်ဒံးအဆၢကတီၢ်န့ၣ် အဝဲအဒီပုၢ်ဝဲၢ်အိၣ်ဝဲဒၣ်နွံဂၤဒီး အဝဲမ့ၢ်ဝဲဒၣ်အဆံးကတၢၢ်တဂၤ, အဆံးကတၢၢ်ဒၣ်ဝဲ, ဒီးဟဲတုၤဝဲဒၣ်လၢအမဲရကၤနီၤ, လၢ New York ဒၣ်ဝဲန့ၣ် လၢ 1995 ဖဲန့ၣ်, ဒီးဟဲအိၣ်ဝဲဒၣ်လၢ Arlington, Virginia ဖဲန့ၣ်တစိၢ်တလီၢ်ဖိနီၤ, ဒီးအဝဲအမိၢ်သံဝဲဒၣ်လၢအအိၣ် 2 နံၣ်အခါနီၤ, ဒီးလၢခံတဝဲန့ၣ်နီၤ အပၢ်တဝဲန့ၣ် ဟဲသုးအိၣ်က့ၤဝဲဒၣ်လၢ Minneapolis ဖဲန့ၣ်, ဒီးနီၣ်ဝဲဒၣ် taxi မ့ၢ်ဂ့ၤ, ဒီးအမၤတၢ်လၢ post office မ့ၢ်ဂ့ၤနီၤ, ဒီးအဝဲအမိၢ်အပၢ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ် မ့ၢ်စ့ၢ်ကီးပှၤလၢအအိၣ်ဒီးလီၢ်လၤသ့ၣ်တဖၣ်လၢအကစၢ်ထံကီၢ်န့ၣ်နီၤ, ဒီးအဝဲမ့ၢ်ဝဲဒၣ်ပှၤတဂၤလၢအစ့ဝံစါဝဲဒၣ်ထံရူၢ်ကီၢ်သဲးနီၤ, အဖျိထီၣ်ဝဲဒၣ်ကၠိလၢ အဖျိထီၣ်ဝဲဒၣ်ကၠိလၢ North Dakota University ဒၣ်ဝဲဖဲန့ၣ်, ဒီးအဝဲဖျိထီၣ်ဝဲဒၣ်ကၠိလၢ North Dakota University မ့ၢ်ဝံၤန့ၣ် အဝဲမၤတၢ်ဒ်သိး nutrition educator တဂၤအသိး, ဒီးလၢခံန့ၣ် အဝဲမၤစၢၤဝဲဒၣ် Andrew Johnson အ campaign ဒၣ်ဝဲနီၤ, စးထီၣ်လၢနံၣ်လံၤလံၤန့ၣ်နီၤ အဝဲတၢ်ဘၣ်ဒံးဘၣ်ဒွးဝဲဒၣ်ဒီး politics န့ၣ် အါထီၣ်ဝဲဒၣ်အဃိန့ၣ် တုၤလီၤဝဲဒၣ်လၢ 2019 န့ၣ် အဝဲနုာ်လီၤဒိဃုထၢအသးလၢကကဲထီၣ်ဝဲဒၣ် congressional ကီၢ်ဆၣ်နီၣ်ဂံၢ်ယဲၢ်နီၤ လၢ Minneapolis ဖဲန့ၣ်ဒၣ်ဝဲ ခၢၣ်စးတဂၤဒီး အဝဲကဲထီၣ်ဘၣ်ဝဲဒၣ်ခၢၣ်စးတဂၤ, ဒီးပမ့ၢ်ကွၢ်ဝဲဒၣ်နီၤ Ilhan Omar ဝဲအံၤန့ၣ်နီၤ အဂ့ၢ်အကျိၤဒၣ်ဝဲန့ၣ်နီၤ တၢ်လၢအသဘံၣ်သဘုၣ်သ့ၣ်တဖၣ်အိၣ်ဝဲဒၣ်အါမး, ဒီးတၢ်စံးဝဲဒၣ်လၢအဝဲန့ၣ် တဘျီခါန့ၣ်နီၤ မၤစၢၤဝဲဒၣ်ဒီပုၢ်ဝဲၢ်ခွါနီၤ အဝဲၢ်ခွါဒၣ်ဝဲန့ၣ်နီၤ ဟဲကိးနုာ်ခူသူၣ်ဝဲဒၣ်အီၤလၢအမဲရကၤပူၤ ဒီးအဝဲန့ၣ် ဖဲလၢအဟဲနုာ်လီၤန့ၣ်နီၤ ပာ်ဖျါဝဲဒၣ်လၢအတၢ်ကဲဝဲဒၣ်လၢအဝၤဒ်န့ၣ်နီၤ, ဒ်သိးပာ်ဖျါဝဲဒၣ်လၢတၢ်ဂၤအံၤန့ၣ်ကဲအဝၤ ဒ်သိးအဒီပုၢ်ဝဲၢ်ခွါဒၣ်ဝဲန့ၣ်နီၤ ကဟဲအိၣ်ဘၣ်လၢအမဲရကၤဒၣ်ဝဲနီၤ, ဘၣ်ဆၣ်ဒီးအဝဲဟံၣ်ဖိဃီဖိအိၣ်စ့ၢ်ကီးလီၤနီၤ, အဝဲန့ၣ်အဖိမုၣ်အိၣ်ဝဲဒၣ်ခံဂၤဒီးအဖိခွါတဂၤနီၤ, ဒီးအဝဲန့ၣ်မ့ၢ်ဝဲဒၣ်အဝၤ, အဝဲန့ၣ်တချုးဒ်လၢအဝဲကဲထီၣ်ဝဲဒၣ် Congress မုၣ်ဒံးဘၣ်န့ၣ် ဟံၣ်ဖိဃီဖိန့ၣ်နီၤ လဲၤသးဘၣ်လီၢ်ဘၣ်စးလီၤ. ဒီးတုၤမ့ၢ်လၢကဲထီၣ်ဒၣ် Congress မုၣ်န့ၣ်နီၤ ဖဲလၢအမၤဒၣ် campaign ဆၢကတီၢ်န့ၣ်နီၤ ပှၤလၢအ campaign စၢၤအတၢ်နီၤ လၢအမ့ၢ်ဒၣ် Tim Mannett နီၤ, Tim Mannett အဝဲမၤသကိးတၢ်ဒီး အဝဲန့ၣ် ကပျးန့ၢ်သုတၢ်ဂီၤစဲးနီၤ, okay နီၤ လၢအဝဲန့ၣ် okay ကလီၤဝါတဂၤအံၤနီၤ Tim Mannett ဒၣ်ဝဲနီၤ, ဒီးဖဲန့ၣ်န့ၣ်နီၤ လၢခံတဝဲန့ၣ်နီၤ အဝဲအဲၣ်ဘၢဝဲဒၣ်ဒီးအဝၤဒီးတၢ်ပိာ်ခွါတဂၤအံၤနီၤ, ဖဲလၢအဝဲလဲၤအိၣ်ဝဲဒၣ်လၢ New York တဝဲလၢ အဝၤ sorry လၢအလဲၤမၤတၢ်လၢ New York တမ့ၢ် Washington DC တဝဲဖဲန့ၣ်န့ၣ်နီၤ အဝၤလဲၤဒီးအဝၤထံၣ်ချုးန့ၢ်ဝဲဒၣ်အီၤလၢအဝဲန့ၣ် အအိၣ်ဃုာ်ဝဲဒၣ်ဒီး ပတဲတၢ်လဲၣ် အ campaign manager ဒၣ်ဝဲနီၤ, ဒီးဖဲန့ၣ်န့ၣ်နီၤ အဝၤတဝဲကပာ်ဖျါထီၣ်ဒၣ်အဂ့ၢ်အကျိၤလၢကလီၤဖးနီၤ ဘၣ်ဃးဝဲဒၣ်လၢအဝဲ တၢ်အဲၣ်ဘၢဒၣ်ဝၤသ့ၣ်မတၤသ့ၣ်န့ၣ်နီၤ အဝဲတအဲၣ်ဝဲဒၣ်ဘၣ်, ဒီးတဲဝဲဒၣ်အဝၤလၢအကဟ့ၣ်ဝဲဒၣ်အီၤစ့နီၤ, အကဟ့ၣ်ဝဲဒၣ်အီၤစ့လၢ 6 နံၣ်အတီၢ်ပူၤန့ၣ်နီၤ 2 ကလီၤဘျဲၣ်နီၤ 2 ကလီၤဘျဲၣ်, ဒ်သိးအဝၤသုတတဲဝဲဒၣ်နီၤ, အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်တဂ့ၤနီၤ, ဘၣ်ယိၣ်ဝဲဒၣ်လၢအမံၤကဟးဂီၤဒီး တဒိးန့ၢ်ဘၣ်ဘၣ်ဖုး တၢ်ဖးတၢ်ဆီၣ်ထွဲလၢကကဲထီၣ်ဝဲဒၣ် Congress မုၣ်တဂၤအဂီၢ်ဘၣ်. ဒီးလၢခံတဝဲန့ၣ်နီၤ Ilhan Omar တဝဲန့ၣ်နီၤ လၢ December 12 ဖဲန့ၣ်နီၤ လၢအဝဲန့ၣ် 2020 ဖဲန့ၣ်ဘၣ်ယၤနီၤ, 2020 ဖဲန့ၣ်န့ၣ်နီၤ December 12 ဖဲန့ၣ်န့ၣ်နီၤ အဝဲလီၤဖးဝဲဒၣ်ဒီးအဝၤနီၤ, လီၤဖးဝဲဒၣ်ဒီးအဝၤ ဒီးအဝဲဟံးကဒါက့ၤဝဲဒၣ် တၢ်ပိာ်ခွါတဂၤလၢအကဲဒၣ် ကလၤဝါတဂၤအံၤနီၤ လၢအကဲန့ၢ်ဝဲဒၣ် campaign manager ဒၣ်ဝဲ, ဒီးတၢ်ပိာ်ခွါတဂၤအံၤန့ၣ်နီၤ အဖိအမါအိၣ်စ့ၢ်ကီးလီၤနီၤ, အံၤန့ၣ်နီၤ မ့ၢ်ဝဲဒၣ်တၢ်ပိာ်ခွါတဂၤအံၤ အမါတဝဲ ဒီးအဖိခွါအိၣ်စ့ၢ်ကီးဝဲဒၣ်တဂၤနီၤ, အမံၤမ့ၢ်ဒၣ် Tim Mannette တဝဲနီၤ, ဒီးအဝဲစ့ၢ်ကီးန့ၣ် လီၤဖးဝဲဒၣ်ဒီးအမါ လၢကဟံးဝဲဒၣ် အဝဲန့ၣ် Congress မုၣ် Somali Congress မုၣ်တဂၤအံၤနီၤ, ဒီးအလီၤဖးဝဲဒၣ်ဒီးအမါန့ၣ်နီၤ အဝဲတဲဒၣ်လၢ အတအဲၣ်အမါနီတဘျီဘၣ်, တဲဒၣ်လၢအဟံၣ်ဖိဃီဖိန့ၣ် ပကတဲတၢ်လဲၣ် တၢ်အဲၣ်တၢ်ကွံတအိၣ်ဘၣ်အဃိန့ၣ်နီၤ အအိၣ်ဒီးအမါန့ၣ် ခီဖျိလၢအဖိခွါအဂီၢ်လီၤ တဲဒၣ်ဒ်န့ၣ် အဖိခွါအိၣ်တဂၤ, ဘၣ်ဆၣ်ဒီးအမါတဲဝဲဒၣ်မ့ၢ်နီၤ တမ့ၢ်ဒ်န့ၣ်ဘၣ်နီၤ, အဝဲဒီမါဝၤခံဂၤအံၤနီၤ အတၢ်ဘၣ်ထွဲလိာ်သးန့ၣ် ဂ့ၤဝဲဒၣ်ခဲလၢာ်ခဲဆ့လီၤ. အဟံၣ်ဖိဃီဖိန့ၣ်မ့ၢ်ဒၣ် happy families လီၤ. တချုးဒ်လၢအဝၤတဝဲန့ၣ် ထံၣ်လိာ်သးဒီး အဝဲန့ၣ် Somali Congress မုၣ်တဂၤအံၤဒံးဘၣ်နီၤ. အဃိသတးန့ၣ် စးထီၣ်ဝဲဒၣ်လၢအဝၤထံၣ်လိာ်သးဒီး Somali Congress မုၣ်တဂၤဝဲအံၤမးန့ၣ်နီၤ အဝၤတဝဲန့ၣ် အဲၣ်ဘၢအီၤဘျီဒ်န့ၣ် ဟံၣ်ဖိဃီဖိတၢ်လီၤဖးအိၣ်ထီၣ်ဝဲဒၣ်နီၤ. အဝဲန့ၣ်မ့ၢ်ဒၣ် Ilhan Omar အတၢ်သဘံၣ်သဘုၣ်ဘၣ်ဃးလၢ personal relationship နီၤ. ဒီးအဂၤတမံၤန့ၣ်နီၤ တၢ်စံးဝဲဒၣ်လၢ Ilhan Omar တဝဲန့ၣ်နီၤ ဖဲလၢအ campaign ဝဲဒၣ်လၢအကကဲထီၣ်ဒၣ် Congressional Women နီၤ ဒ်သိးခၢၣ်စးတဂၤအဂီၢ်န့ၣ် အဝဲမၤဒၣ် campaign န့ၣ် အဒိးန့ၢ်ဘၣ်ဒၣ် donation နီၤ စ့လၢပှၤဆီၣ်ထွဲန့ၣ်နီၤ ဃုကကွဲၢ်နီၤ 6 million နီၤ 6 million န့ၣ် တဲဝဲဒၣ် အဝဲ သၢကကွဲၢ်တဝဲန့ၣ်နီၤ အဟ့ၣ်လီၤဝဲဒၣ်လၢ အဝဲန့ၣ် ဟ့ၣ်လီၤဝဲဒၣ်လၢအဝၤနီၤ တၢ်ပိာ်ခွါတဂၤအံၤ ပကတဲတၢ်လဲၣ် အ company မ့ၢ်နီၤ. အဃိသတးန့ၣ် တၢ်ဝဲန့ၣ် ပှၤမ့ၢ်လိာ်ကွီၢ်သ့နီၤ နာ်က့ဆိကမိၣ်န့ၣ် အဝဲန့ၣ် တၢ်ဂ့ၢ်ဒ်လဲၣ်အဃိ ပှၤတလိာ်ကွီၢ်ဘၣ်နီၤ. အဝဲန့ၣ်မ့ၢ်ဒၣ် Ilhan Omar အဂ့ၢ်အကျိၤသ့ၣ်တဖၣ်ဒီး ဒ်အဝဲမ့ၢ်ဝဲဒၣ် Muslim ဒ်အဝဲမ့ၢ်ဝဲဒၣ် Muslim မုၣ်တဂၤအသိးန့ၣ်နီၤ အဝဲဆီၣ်ထွဲစ့ၢ်ကီးဝဲဒၣ် Palestinian Hamas သ့ၣ်တဖၣ် လၢအါတက့ၢ်အမ့ၢ်စ့ၢ်ကီးဒၣ် Muslim သ့ၣ်တဖၣ်နီၤ. အဃိန့ၣ်နီၤ လၢအမဲရကၤ Congress ပူၤနီၤ လီၤဂာ်ဝဲဒၣ်လၢ အမဲရကၤဝဲအံၤန့ၣ်နီၤ ပကတဲဒ်လဲၣ် အဘုၣ်ဃာ်ဝဲဒၣ်အဒုၣ်ဒါနီၤ အဒုၣ်ဒါန့ၣ် အိၣ်ဝဲဒၣ်လၢအကျါန့ၣ် ပတဲဝဲဒၣ်သ့ ဘၣ်မနုၤဃိလဲၣ်နီၤ ပှၤလၢအမၤတၢ်လၢကီၢ်ဘျီၣ်ပူၤနီၤ ဆိကမိၣ်စၢ်ကွၢ်ပှၤလၢအမၤတၢ်လၢကီၢ်ဘျီၣ်ပူၤဒၣ်ဝဲ လၢအမ့ၢ်ဝဲဒၣ်နီၤ Muslim ဒ်သ့ၣ်တဖၣ်လၢအထီဒါက့ၤဝဲဒၣ်နီၤ ပှၤခရံာ်ဖိအထံအကီၢ်ဒီး အဆီၣ်ထွဲဒၣ် Muslim အတၢ်မၤပျီမၤဂီၤသ့ၣ်တဖၣ်အံၤ မ့ၢ်အါထီၣ်န့ၣ်နီၤ အမဲရကၤခါဆူညါန့ၣ် တၢ်ကမၤသးဒ်လဲၣ်နီၤ ပကဘၣ်ဆိကမိၣ်က့ၤနီၤ. ဒီးယကတဲသုနီၤ ပှၤသ့ၣ်တဖၣ်အံၤန့ၣ် ဖျဲးဒိၣ်မးနီၤ ပှၤ Palestine သ့ၣ် ပှၤ Muslim သ့ၣ် ပှၤ အဝဲသ့ၣ်ဟဲအိၣ်လၢအမဲရကၤန့ၣ် ဖျဲးဒိၣ်မး အါတက့ၢ်န့ၣ် ကဲထီၣ်ကသံၣ်သရၣ်သ့ၣ် lawyer သ့ၣ် ကဲဝဲဒၣ်ဒ်သိး ဖျိထီၣ်ကၠိလၢ political science နီၤ. အဃိန့ၣ် ပှၤကညီဖိစ့ၢ်ကီးနီၤ မ့ၢ်အဲၣ်ဒိးလၢအအိၣ်ဝဲဒၣ်ဒီးအခၢၣ်စးလၢအမၤတၢ်လၢ Congress န့ၣ်နီၤ သုးဖိသုးလံၤသ့ၣ်တဖၣ်န့ၣ်နီၤ သု လၢအမ့ၢ် စိတ်ဝင်စား မ့ၢ်နီၤ သုဟ့ၣ်ဂံၢ်ဘါလၢကထီၣ်န့ၢ်ဝဲဒၣ် degree လၢ political science သ့ၣ်မတၤသ့ၣ်မ့ၢ်နီၤ ဒ်သိးအဝဲသ့ၣ်ကန့ၢ် ကဲထီၣ်ဘၣ်ပှၤလၢမၤတၢ်လၢအမဲရကၤဘျီၣ်ဒိၣ်အပူၤဒ်န့ၣ်မ့ၢ်နီၤ. ဒီးပှၤမၤတၢ်လၢ နပှၤကလုာ်လၢအမၤလၢဘျီၣ်ဒိၣ်ပူၤမ့ၢ်အိၣ်န့ၣ်နီၤ အကဲဘျုးဝဲဒၣ်လၢနပှၤကလုာ်အဂီၢ်လီၤ. ဘၣ်မနုၤဃိလဲၣ်နီၤ တၢ်လၢဘျီၣ်ဒိၣ်ပူၤန့ၣ်နီၤ တၢ် ဘျီၣ်ဒိၣ်ပူၤန့ၣ် ပကတဲဒ်လဲၣ် တၢ်သိၣ်တၢ်သီတၢ်ဘျၢသ့ၣ်တဖၣ်နီၤ ပှၤထုးထီၣ်ဝဲဒၣ်ဖဲန့ၣ်လီၤမ့ၢ်ဧါ. တၢ်သိၣ်တၢ်သီတၢ်ဘျၢစံးတၢ်န့ၣ်နီၤ အဝဲန့ၣ် တၢ်လၢကဘၣ်ဘျုးဝဲဒၣ်နပှၤကလုာ်သ့ၣ်တဖၣ်အဂီၢ်န့ၣ် နမၤဝဲဒၣ်သ့လီၤ နဂဲၤလိာ်ဝဲဒၣ်သ့နီၤ. အဃိန့ၣ်တၢ်စံးဒၣ်လၢ Ilhan Omar Ilhan နီၤ Ilhan Omar ဝဲအံၤန့ၣ်နီၤ အဝဲမၤလၢ Congress ပူၤန့ၣ်နီၤ အါတက့ၢ်န့ၣ် အဘၣ်ဘျုးဝဲဒၣ် Somali ဖိ Somali ဖိလၢအအိၣ်ဝဲဒၣ်လၢအမဲရကၤပူၤသ့ၣ်တဖၣ်မ့ၢ်ဂ့ၤ လီၤဆီဒၣ်တၢ်လၢ Somali ဖိလၢအအိၣ်ဝဲဒၣ်လၢ Minneapolis သ့ၣ်တဖၣ်အံၤမ့ၢ်နီၤ. ဒီး Rashida Tlaib ဒီး Ilhan Omar နီၤ ပှၤခံဂၤအံၤန့ၣ် အမ့ၢ်ဒၣ် Muslim ခံဂၤလၢနီၤ Rashida Tlaib န့ၣ်မ့ၢ် Palestinian, Ilhan Omar န့ၣ်န့ၣ်ကဲဝဲန့ၣ် Somali နီၤ. အဃ အဃိန့ၣ် ပှၤခံဂၤဝဲအံၤန့ၣ်နီၤ ဆီၣ်ထွဲဝဲဒၣ် Hamas န့ၣ် ပတဲဝဲဒၣ်သ့. ဘၣ်မနုၤဃိလဲၣ် မ့ၢ်တဆီၣ်ထွဲဝဲဒၣ် Hamas ဘၣ်အီၤဒ်န့ၣ် ဘၣ်မနုၤဃိလဲၣ် တအဲၣ်ဒိးဝဲဒၣ်လၢအမဲရကၤဒၣ်ဝဲမၤစၢၤအံၣ်စရ့လး, အံၣ်စရ့လးလၢကဒုးလီၤပှီၢ်ဝဲဒၣ် Hamas သ့ၣ်တဖၣ်လဲၣ်. ဒီးဖဲလၢအဝဲသ့ၣ်တဖၣ်န့ၣ်နီၤ ကတိၤထီဒါဝဲဒၣ်အံၣ်စရ့လးအဆၢကတီၢ် ဒီးတဲဒၣ်လၢ အံၣ်စရ့လးမၤသံမၤဂီၤဝဲဒၣ် ပှၤကမျၢၢ်ဖိဒံဖိသၣ်လၢ Gaza ဆၢကတီၢ် ပှၤသံကွၢ်အီၤလၢဘၣ်ဃးဝဲဒၣ်လၢ အံၣ်စရ့လးဖိလၢဘၣ်တၢ်မၤသံမၤဂီၤအအၢအၢသီသီသ့ၣ်တဖၣ်အီၤဒ်န့ၣ် နကတဲဒ်လဲၣ်နီၤ. အဝဲသ့ၣ်စံးဆၢတၢ်တဘၣ်နီတမံၤဘၣ်နီၤ. အဃိသတးန့ၣ်နီၤ ဒီပုၢ်ဝဲၢ်ယကတဲသုတီတီလီၤနီၤ, ယတသးဟ့ဝဲဒၣ်ပှၤလၢအဘါ Muslim မ့ၢ်ဂ့ၤ ပှၤလၢအဘါတၢ်ဘါဒ်လဲၣ်ဒ်လဲၣ်မ့ၢ်ဂ့ၤဘၣ်. ဘၣ်ဆၣ်ဒီးနီၤ နမ့ၢ်တသ့ၣ်ညါန့ၣ်နီၤ တိၢ်နီၣ်နီၤ. အါတက့ၢ် Muslim တၢ်ဘူၣ်တၢ်ဘါန့ၣ် ဘၣ်တၢ်သိၣ်လီၤသီလီၤအဝဲသ့ၣ်လၢကသးဟ့ပှၤခရံာ်ဖိလီၤနီၤ. Muslim သ့ၣ်တဖၣ်န့ၣ်နီၤ သးဟ့ပှၤခရံာ်ဖိကၢနိၣ်မးနီၤ. ဒီးလၢခံတသီမးန့ၣ်နီၤ ယကရှဲပၠးသုဘၣ်ဃးဝဲဒၣ်လၢ အဝဲသ့ၣ်န့ၣ်နီၤ တၢ်သိၣ်လိသီလိအီၤလၢကဘၣ်သးဟ့ဝဲဒၣ်ပှၤခရံာ်ဖိဒ်လဲၣ်, ဒီးဘၣ်မနုၤဃိလၢအရ့ဒိၣ်ဝဲဒၣ်လၢ အံၣ်စရ့လးဒၣ်ဝဲန့ၣ်နီၤ ကဘၣ်ဒုးဝဲဒၣ်ဒီးမၤလီၤပှီၢ်ကွံာ်ဝဲဒၣ် Hamas လဲၣ်. ဒီး Hamas ဝဲအံၤအဂ့ၢ်အကျိၤန့ၣ် လၢလံာ်စီဆှံပူၤစ့ၢ်ကီးန့ၣ် တၢ်ကွဲးပာ်အိၣ်ဝဲစ့ၢ်ကီးဧါနီၤ. ဘၣ်မနုၤဃိလဲၣ်နီၤ ဖဲအံၤန့ၣ် နကထံၣ်ဘၣ်ဝဲဒၣ်နီၤ အဝဲအံၤန့ၣ် အံၣ်စရ့လး အသုးခိၣ်ကျၢၢ်နီၤ Defense Minister နီၤ Yoav Gallant နီၤ Yoav Gallant ဒၣ်ဝဲနီၤ အဝဲတဲဒၣ်လၢ we are fighting human animals နီၤ. ပှၤလၢပဒုးတၢ်ဒီးအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်နီၤ ပှၤဆၣ်ဖိကီၢ်ဖိသ့ၣ်တဖၣ်နီၤ. စံးတၢ်န့ၣ်နီၤ Hamas သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဆၣ်ဖိကီၢ်ဖိနီၤ. အဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ် Iran အစုဒုၣ်စုတီၤ, Iran န့ၣ် သးဟ့အမဲရကၤသပှၢ်လီၤနီၤ. Iran သ့ၣ် Hamas သ့ၣ်န့ၣ် တၢ်တမံၤဃီလီၤနီၤ. နကွၢ်စၢ်ဝဲ Hamas တဝဲန့ၣ်နီၤ တမ့ၢ်လၢအအဲၣ်ဝဲဒၣ် အထံဖိကီၢ်ဖိ Palestine ဖိသ့ၣ်တဖၣ်ဘၣ်. အမ့ၢ်အဲၣ်န့ၣ် တမ့ၢ်လၢအကစးထီၣ်တၢ်ဒုးတၢ်ယၤဒ်လၢ ကကတၢၢ်ဝဲဒၣ်လၢ Palestine ဖိသ့ၣ်တဖၣ်သံဝဲဒၣ်ဒီဒူၣ်ဒီထၢဘၣ်နီၤ. ပှၤဟ့ၣ်လီၤအထံနီၤ, အံၣ်စရ့လးတဝဲဟ့ၣ်လီၤအထံတၢ်အီၣ်တၢ်အီ မၤန့ၢ်အီထံပဲာ်လိသ့ၣ်တဖၣ်နီၤ. အဝဲသ့ၣ် ဒီးတဲာ်ဝဲဒၣ်ထံပဲာ်လိသ့ၣ်တဖၣ်လၢအဝဲန့ၣ် ကဲလၢထးသ့ၣ်တဖၣ်မ့ၢ်နီၤ. ဒီးဒုးကဲထီၣ်ဝဲဒၣ်လၢ rocket နီၤ, ဒုးကဲထီၣ်ဝဲဒၣ်လၢမျိာ်သၣ် ဒီးခးလီၤက့ၤဒၣ်လၢ အံၣ်စရ့လးအိၣ်တပၤနီၤ. အဃိန့ၣ် တၢ်ဒုးတၢ်ယၤဝဲအံၤန့ၣ် တမ့ၢ်ထဲဝဲဒၣ်တၢ်ဒုးလၢအဝဲန့ၣ် နီၢ်ခိဘၣ်, မ့ၢ်စ့ၢ်ကီးတၢ်ဒုးလၢနီၢ်သးနီၤ, လၢအဝဲန့ၣ် ပှၤလၢအဲၣ်ဒိးမၤလီၤမၢ်ကွံာ်ဝဲဒၣ်ပှၤယူဒၤဖိသ့ၣ်တဖၣ်. ဘၣ်မနုၤဃိလၢ Muslim သ့ၣ်တဖၣ်အဲၣ်ဒိးမၤလီၤမၢ်ကွံာ်ဝဲဒၣ်ပှၤယူဒၤဖိလဲၣ်နီၤ. တၢ်တထံၣ်န့ၣ်နီၤ Muslim တၢ်ဘါန့ၣ်နီၤ အလဲၤဟံးလိာ်န့ၢ်ဝဲဒၣ်လၢပှၤယူဒၤဖိအတၢ်ဘူၣ်တၢ်ဘါန့ၣ် ပတဲဒၣ်သ့လီၤနီၤ. ဘၣ်မနုၤဃိလဲၣ်နီၤ ပှၤယူဒၤဖိဒီးပှၤခရံာ်ဖိတၢ်ဘါနီၤ, ပှၤခရံာ်ဖိန့ၣ် ဟဲလီၤစၢၤလၢပှၤယူဒၤဖိနီၤ, တၢ်စူၢ်တၢ်နာ်လီၤမ့ၢ်ဧါနီၤ. အဃိန့ၣ် အိၣ်ဆိးဘၣ်စၢၤဝဲဒၣ်လၢအနံၣ်ကစၢ်ခရံာ်နီၤ, တၢ်ဘူၣ်တၢ်ဘါလၢအမ့ၢ်ဝဲဒၣ် ခရံာ်ဖိတၢ်ဘါနီၤ, အိၣ်ဆိးဝဲဒၣ်လၢ Muslim သ့ၣ်အမဲာ်ညါအနံၣ် 500 ညါနီၤ, Muhammad ဝဲန့ၣ် လဲၤဟံးလိာ်ဝဲဒၣ်နီၤ. မ့ၢ်ဝံၤန့ၣ်ဒီး တုၤမ့ၢ်လၢပှၤယူဒၤဖိတတူၢ်လိာ်အီၤဘၣ်န့ၣ်နီၤ, အဝဲစးထီၣ်ထီဒါဝဲဒၣ်ဒီး ရၤလီၤဝဲဒၣ်တၢ်သးဟ့သ့ၣ်တဖၣ်နီၤ. အဃိသတးန့ၣ်နီၤ လၢခံန့ၣ် ပကတဲအါထီၣ်ဝဲဒၣ်လၢဘၣ်ဃးလၢအဝဲသ့ၣ်အတၢ်စူၢ်တၢ်နာ်န့ၣ်နီၤ, Muhammad န့ၣ် အဒိးန့ၢ်ဘၣ်ဝဲဒၣ်နီၤ revelation နီၤ, တၢ်လီၣ်ဖျါန့ၣ်နီၤ, အမ့ၢ်လၢကလူဧါ, မ့တမ့ၢ်အမ့ၢ်လၢမုၣ်ကီၤလံၢ်ဧါနီၤ. ဘၣ်မနုၤဃိလၢပှၤသ့ၣ်တဖၣ်အံၤန့ၣ်နီၤ, သူၣ်ဟ့သးဟ့တၢ်ဒီးမၤဝဲဒၣ်တၢ်ပူထီၣ်လီထီၣ်လဲၣ်နီၤ. ဒီးတမ့ၢ်လၢပှၤကဲ Muslim ကိးဂၤဒဲးန့ၣ် မၤတၢ်ပူထီၣ်လီထီၣ်ဘၣ်. ဘၣ်ဆၣ်ဒီးပှၤမၤတၢ်ပူထီၣ်လီထီၣ်အါတက့ၢ်န့ၣ်မ့ၢ်ဝဲဒၣ် Muslim သ့ၣ်တဖၣ်နီၤ, ISIS နီၤ, Hamas, Hezbollah နီၤ, တၢ်သ့ၣ်တဖၣ်န့ၣ်နီၤ မ့ၢ်ပှၤမၤပျီမၤဂီၤတၢ်လဲလဲလီၤ, ပှၤသ့ၣ်တဖၣ်န့ၣ် အီဝဲဒၣ်ဒိၣ်မးနီၤ. အဃိသတးန့ၣ် ခဲအံၤန့ၣ် ပှၤအံၣ်စရ့လးဖိတဝဲနီၤ လီၤမၢ်ဝဲဒၣ်အဂၤ 200 ဘျဲၣ်လၢတဟဲက့ၤ ပှၤတထံၣ်န့ၢ်ဒံးအီၤဘၣ်, တဟဲက့ၤဒံးဘၣ်နီၤ. ဘၣ်ဆၣ်ဒီးနီၤ တၢ်ဒုးတၢ်ယၤဝဲန့ၣ် ဆူၣ်ဝဲဒၣ်ဆၢကတီၢ်ဘၣ်ဖၢလီၤ. ဒီးပှၤကမျၢၢ်လၢ Gaza သ့ၣ်တဖၣ်ဒ်နီၤ ဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲလၢ Hamas တဝဲနီၤ အတၢ်စးထီၣ်ဝဲဒၣ်နီၤ. Hamas တဝဲမ့ၢ်သးကညီၤအဝဲသ့ၣ်န့ၣ် တမ့ၢ်လၢအကစးထီၣ်ဝဲဒၣ်တၢ်ဒုးတၢ်ယၤဒ်န့ၣ်ဘၣ်. ခီဖျိလၢ Hamas သ့ၣ်အဃိန့ၣ် အဝဲသ့ၣ်ဘၣ်တူၢ်တၢ်ဒ်န့ၣ်နီၤ. မ့ၢ်သ့န့ၣ်နီၤ အတကြၢးဆီၣ်ထွဲဝဲဒၣ် Hamas သ့ၣ်တဖၣ်ဘၣ်နီၤ. ဒီးအမဲရကၤပူၤစ့ၢ်ကီးန့ၣ်နီၤ Muslim ပထံၣ်ဘၣ်ဝဲဒၣ်လၢ Muslim အိၣ်စ့ၢ်ကီးဝဲဒၣ်လၢ အသးဟ့ဝဲဒၣ်ပှၤယူဒၤဖိသ့ၣ်တဖၣ်ဆံးအါလဲၣ်န့ၣ်နီၤ, တၢ်ဂီၤလၢပှၤကျါလီၤဝဲဒၣ်လၢပှၤယူဒၤဖိနီၤ, အံၣ်စရ့လးဖိသ့ၣ်တဖၣ်လၢ ဘၣ်တၢ်က့ၤဖီၣ်အလီၤမၢ်သ့ၣ်တဖၣ်မ့ၢ်နီၤ, အဂီၤန့ၣ် အဝဲသ့ၣ်လဲၤထဲးလီၤကွံာ်ဝဲဒၣ်နီၤ, မ့ၢ်ဝံၤန့ၣ် ဖီညၣ်ဝဲဒၣ်တၢၢ်ကွံာ်ဝဲဒၣ်ဒ်န့ၣ်န့ၣ်နီၤ, အိၣ်ဝဲဒၣ်နီၤ. အဃိသတးန့ၣ်နီၤ တၢ်ဒုးတၢ်ယၤဝဲအံၤန့ၣ်နီၤ တမ့ၢ်ဝဲဒၣ်လၢအဝဲသ့ၣ်အဲၣ်ဒိးဒီသဒၢဝဲဒၣ် ဖလ့စသးဖိ လဲလဲဘၣ်. မ့ၢ်စ့ၢ်ကီးဝဲဒၣ်တၢ်သးဟ့နီၤ ဝဲဒၣ်ပှၤယူဒၤဖိသ့ၣ်တဖၣ်နီၤ. ဒီး ခါဆူညါန့ၣ် ပကတဲဘၣ်ဃးလၢပှၤယူဒၤဖိသ့ၣ်တဖၣ်ဘၣ်တၢ်မၤအၢမၤနးအီၤနီၤ ပှဲၤဘျီလဲၣ်လၢမတၤသ့ၣ်တဖၣ်လဲၣ်နီၤ. ဒီးတၢ်ဒုးတၢ်ယၤတဘျီညါအံၤစ့ၢ်ကီးန့ၣ် မ့ၢ်ဝဲဒၣ်တၢ်ဒုးတၢ်ယၤဒ်လဲၣ်ဒီး လံာ်စီဆှံတၢ်ကွဲးအိၣ်ဝဲဒၣ်ဒ်လဲၣ်န့ၣ်နီၤ ဆူမဲာ်ညါတနံၤနီၤ အဝဲန့ၣ် video မးန့ၣ် ပကတဲဘၣ်ဃးနီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ အမဲရကၤဝဲအံၤန့ၣ် အကြၢးပျဲနုာ်ဒံးဝဲဒၣ် ပှၤလၢအကထီဒါက့ၤအီၤ အတကြၢးပျဲနုာ်အဟီဒ်န့ၣ်နီၤ ကအိၣ်ဝဲဒၣ်လၢအမဲရကၤပဒိၣ်ပပှၢ်စုပူၤနီၤ Ilhan Omar, Ilhan Omar န့ၣ်နီၤ အဝဲအဲၣ်ဒိးစ့ၢ်ကီးဝဲဒၣ်လၢ အမဲရကၤပဒိၣ်တဝဲန့ၣ်နီၤ သုတအိၣ်ဝဲဒၣ်လၢအဝဲန့ၣ် custom check နီၤ. ဒ်သိးပှၤဟဲနုာ်လၢအမဲရကၤထံပူၤကီၢ်ပူၤန့ၣ်နီၤ ပှၤကဘၣ်စံးဝဲဒၣ်အဝဲသ့ၣ်မ့ၢ်ဧါ, ပှၤဘၣ်စံးမူၤနီၢ်လီၤမ့ၢ်ဧါ, ဒ်သိးအသုတကဲဒၣ်ပှၤမၤပျီမၤဂီၤဒၣ်မ့ၢ်ဂ့ၤနီၤ, ပှၤလၢအိၣ်ဝဲဒၣ်ဒီး background လၢအမၤသံမၤဝီဒၣ်မ့ၢ်ဧါ. ဘၣ်ဆၣ်ဒီးအဝဲအဲၣ်ဒိးဝဲဒၣ်လၢအမဲရကၤပဒိၣ်တဝဲန့ၣ် အသုတစံးဝဲဒၣ်ပှၤဒ်န့ၣ်တဂ့ၤနီၤ. နမ့ၢ်တစံးကန့ၣ်အီၤဒ်န့ၣ်နီၤ ပှၤမၤပျီမၤဂီၤတၢ်သ့ၣ်တဖၣ်ဒီး ကဟဲမၤလီၤပှီၢ်အမဲရကၤလၢာ်ကၠီလီၤနီၤ. အဃိသတးန့ၣ်နီၤ ယထံၣ်ဝဲန့ၣ်နီၤ ပှၤခံဂၤဝဲအံၤန့ၣ်နီၤ မ့ၢ်ဝဲဒၣ် threat နီၤ, ပှၤခံဂၤဝဲအံၤန့ၣ် မ့ၢ်ဝဲဒၣ်တၢ်လီၤပျံၤလၢအမဲရကၤဝဲန့ၣ် ပဒိၣ်ပပှၢ်ဒီးအမဲရကၤတၢ်ဆၢထၢၣ်ခါဆူညါအဂီၢ်နီၤ. ဒီးလၢအမဲရကၤကီၢ်ဘျီၣ်ပူၤတဝဲန့ၣ်နီၤ မူးစလ့ၣ်သ့ၣ်တဖၣ်မ့ၢ်အါထီၣ်ဒ်န့ၣ်နီၤ ခါဆူညါန့ၣ် အမဲရကၤကဆီၣ်ထွဲဝဲဒၣ်အံၣ်စရ့လးအဂီၢ်န့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲ ဘၣ်မနုၤဃိလဲၣ်နီၤ ပှၤခံဂၤဝဲအံၤန့ၣ် လ့ၤတက့ၤတဆီၣ်ထွဲဝဲဒၣ်အံၣ်စရ့လးဘၣ်, ဒီးအဝဲသ့ၣ်ကတိၤထီဒါဝဲဒၣ်အံၣ်စရ့လး ဒီးကတိၤဝဲဒၣ်လၢအံၣ်စရ့လးအမ့ၢ်ဝဲဒၣ်ပှၤဆီၣ်တံၢ်မၤနၢၤဝဲဒၣ် Palestine ဖိနီၤ. အဝဲန့ၣ်မ့ၢ်ဝဲဒၣ် မ့ၢ်ဝဲဒၣ်တၢ်လၢအဝဲန့ၣ် တၢ်ပာ်ဖျါသ့ၣ်တဖၣ်ပာ်ဖျါထီၣ်ဝဲဒၣ်ဒ်န့ၣ်မ့ၢ်နီၤ. Hello. Believe they don't seek the truth, but seeking something where they are seeing, hearing, they don't really care about history and believe and stand with their own people နီၤ. True နီၤ. ယနၢ်ပၢၢ်တမံၤလၢနီၤ နကစၢ်ပှၤကလုာ်တဝဲန့ၣ် မ့ၢ်ဘၣ်ကီဘၣ်ခဲဒုးနီၤ နသးကဘၣ်ဒိရၣ်တၢ်ဒုးနီၤ လီၤတံၢ်လီၤနီၤ. ဒီးအကဲ Palestine ဖိတဂၤဒီး အကြၢးဆီၣ်ထွဲအပှၤကလုာ်လီၤ. ဘၣ်ဆၣ်ဒီး ပှၤလၢအဒုးတုၤဝဲဒၣ်ပှၤ Palestine ဖိလၢတၢ်ကီတၢ်ခဲဝဲန့ၣ် မ့ၢ်ဝဲဒၣ် Hamas မ့ၢ်နီၤ. ဘၣ်ဆၣ်ဒီးနီၤ ဒ်တဲအသိးလီၤနီၤ ဖဲလၢ Hamas ဟဲနုာ်လီၤမၤသံတၢ်န့ၣ် အဝဲသ့ၣ်သးခုနီၤ တဲဒၣ်လၢ Happy October နီၤ. အဃိန့ၣ် ပှၤသးပှၢ်တဲဒၣ်လဲၣ် တၢ်နံၤန့ၣ်အိၣ်ဒီးတၢ်ဟီၣ်လီၤနီၤ. အဃိသတးန့ၣ် ပဖိသၣ်ခါန့ၣ်ယါ ပမ့ၢ်ဂဲၤလိာ်ကွဲနံၤသိနံၤတဲန့ၣ် မိၢ်တဲတၢ်နံၤန့ၣ် ကအိၣ်ဒီးတၢ်ဟီၣ်နီၤ စံၣ်စံၣ်အီၤန့ၣ် ဘၣ်ဒိအီၤန့ၣ် ဟီၣ်ကန့ၣ်မ့ၢ်နီၤ. အဃိသတးန့ၣ် တၢ်ဝဲအံၤန့ၣ် လီၤဂာ်ကန့ၣ်လီၤ Palestine Hamas သ့ၣ်တဖၣ်န့ၣ်နီၤ သူၣ်ခုသးခု ဟဲနုာ်လီၤမၤသံဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်နီၤ နံၤသူၣ်ခုသးခုနီၤ ခဲအံၤဒ်န့ၣ် ပှၤက့ၤဆဲးထုးကဒါက့ၤန့ၣ်နီၤ တၢ်ဟီၣ်လံနီၤ. Thank you တၢ်ဘျုးနီၤ. တၢ်ဒုးန့ၣ်တပတုာ်ဒံးဘၣ်နီၤ အဃိန့ၣ် ခဲမုၢ်ဆ့ၣ်တနံၤမး ပကတဲတၢ်ဒုးအဂ့ၢ်နီၤ. ခီဖျိတနံၤညါအံၤန့ၣ် ယတဆူချ့မူနီၣ်ဒံးဘၣ်နီၤ မနၤကဒီတနၤန့ၣ် ဆူက့ဒီနၤ ခိၣ်သၣ်ဃံဆါတၢ်ကိၢ်ထီၣ်ဘၣ်န့ၣ် ယလိၤဆါဒီဂၤန့ၣ် လီၤဂာ်ဒ်သိးအဝဲန့ၣ် ကလံၤထီၣ်ယါန့ၣ် ဆိၣ်န့ၣ် ကသါမးန့ၢ်ဘၣ်နီၤ. အဃိန့ၣ် တနံၤညါအံၤကိညါဖးဒိၣ်နီၤ. Where so many people protest in USA now နီၤ. Many people protest because of Israel and Hamas war နီၤ. တၢ်ဒုးလၢအံၣ်စရ့လးဒီး Hamas အဘၢၣ်စၢၤ ဒီးပှၤအိၣ်ဝဲဒၣ် pro Palestinian တဖုနီၤ. Pro Palestinian စံးတၢ်န့ၣ် ပှၤလၢအဆီၣ်ထွဲဒၣ် Palestine ဖိ ဒီး pro Israel ပှၤလၢအဆီၣ်ထွဲအံၣ်စရ့လးဖိနီၤ. အဃိန့ၣ် protest သ့ၣ်တဖၣ်အိၣ်ဝဲဒၣ်လၢအဝဲန့ၣ် မဟါကအပူၤကွံာ်တနွံ Sunday နာ်က့လၢ Minneapolis ဖဲအံၤန့ၣ် ပှၤ protest ဒီဒုးစ့ၢ်ကီးလီၤနီၤ. ဘျီပှၤတဲဒၣ်လၢ car truck တခိၣ်န့ၣ် နုာ်လီၤတဲာ်ဝဲဒၣ်လၢပှၤ protest အကျါမ့ၢ်နီၤ. အဝဲန့ၣ် video တခါ ယက share ဝဲဒၣ်လၢခဲမုၢ်ဆ့ၣ်နီၤ. Hamas evil နီၤ, Hamas so evil နီၤ. ဒီပုၢ်ဝဲၢ်လၢအမ့ၢ်ကဲ Muslim ဒၣ်လဲာ်န့ၣ် တကြၢးဆီၣ်ထွဲဝဲဒၣ်ဘၣ်. ဘၣ်မနုၤဃိလဲၣ်နီၤ, တမ့ၢ်လၢအဝဲသ့ၣ် ကဒီသဒၢဝဲဒၣ် အထံဖိကီၢ်ဖိဘၣ်. အဝဲသ့ၣ်န့ၣ် ကမၤပျီၢ်မၤဂီၤတၢ်နီၤ, တၢ်မုာ်တၢ်ခုၣ်အိၣ်လံနီၤ. Gaza န့ၣ် အိၣ်ဖဲန့ၣ် မ့ၢ်တၢ်လီၤကအံးဒၣ်ကယၢၢ်နီၤ. အံၣ်စရ့လးဟ့ၣ်အဝဲသ့ၣ်ထံ, ဟ့ၣ်အဝဲသ့ၣ်မ့ၣ်အူ, ဟ့ၣ်အဝဲသ့ၣ်ကျဲလၢအီထီၣ်တၢ်အီတၢ်အီ, ဟ့ၣ်အဝဲသ့ၣ်တၢ်လဲၤနုာ်လီၤဟးထီၣ်လၢ ကဟဲနုာ်လီၤဘါယွၤမ့ၢ်ဂ့ၤ, ဒီးနုာ်လီၤဟးထီၣ်လၢတၢ်ဖံးတၢ်မၤအဂီၢ်မ့ၢ်ဂ့ၤနီၤ. ခဲအံၤန့ၣ် Hamas မၤဝဲဒၣ်တထံၣ်န့ၣ်နီၤ, ဟးဂူာ်ဟးဂီၤလၢာ်လံနီၤ. တၢ်တဒုအံၤ မ့ၢ်ပာ်ယံာ်ယံာ်ဒ်တညီဘၣ်နီၤ, တညီဘၣ်နီၤ. Okay နီၤ, ဒီပုၢ်ဝဲၢ်တဟါညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ. တဟါညါအံၤန့ၣ် ပကတဲဝဲဒၣ်ပှၤခံဂၤန့ၣ်အဂ့ၢ်အဃိန့ၣ် ကမ့ၢ်ဒၣ်ပှဲၤအံၤ, ခဲမုၢ်ဆ့ၣ်တနံၤအံၤန့ၣ် ပကတဲကဒါက့ၤဝဲဒၣ် အံၣ်စရ့လးဒီး အဝဲန့ၣ် Hamas တၢ်ဒုးဝဲ လဲၤသးပတီၢ်ဆံးအါလဲၣ်ဒီး ယကတဲအါထီၣ်ဘၣ်ဃးဝဲဒၣ်လၢ Hamas သ့ၣ်တဖၣ်အိၣ်ဝဲဒၣ်လၢဟီၣ်ခိၣ်လာ်ဒီးခဲခဲအံၤန့ၣ် အံၣ်စရ့လးသ့ၣ်တဖၣ်လဲၤနုာ်လီၤဒုးအဝဲသ့ၣ်မၤသးဒ်လဲၣ်အဂ့ၢ်အကျိၤမ့ၢ်နီၤ. အဃိန့ၣ် ခဲမုၢ်ဆ့ၣ်န့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်စ့ၢ်ကီးနီၤ. သုကဟ့ၣ် thumbs up ကွဲးလီၤ comment, subscribe စ့ၢ်ကီးလၢ